ကဲ ဝဲဒုး ဖုယီၢ်ဟဲတုၤလၢတကုၢ်ခံဘီလိာ်ကွဲလံနၤဧၢ, ကွၢ်ဝဲဝၤထူ, ကွၢ်ဝဲဝၤထူဘီတၢ်အိၣ်သး မ့ၢ်တဘၣ်ဂီၢ်ဘၣ်ကစံၣ်လီၤထူလီၤအံၤ, ဝၤထူမ့ၢ်တသ့ဘၣ်န့ၣ်မး, ဟ့ၣ် ဟ့ၣ် ကါခံခိၣ်ပိာ်လိာ်သးခံလၢထံအုၣ်သီန့ၣ်လံ, ဟဲတိၢ်လိာ်သးဒီးပသရၣ်လီချ့, ဟါညါအံၤ သရၣ်လီချ့တ့ထီၣ်သးဒ်သိးကလဲၤလၢတိၢ်ရ့ၣ်ကျိာ်, လဲၤလၢတိၢ်ရ့ၣ်ကျိာ်, ဟါ ဝဲတိၢ်ရ့ၣ်ကျိာ်, န့ၣ် တယၤန့ၣ်, ဘၣ် တိၢ်ရ့ၣ်ကျိာ်, တခီသၣ်ဘၣ်, ခီသၣ်ဆံၣ်ဒီး, ဝဲ ဖုယီၢ်ဒဲကံဒံဧါ, ဖုယီၢ်ဒဲကံဒံ, ဖုယီၢ်လဲၣ် ဖုယီၢ်ဟဲလံ ကဲကွၢ်ဒီးလၢတကုၢ်ခံတြီၤ တၢ်ဖျၢၣ်, တၢ်ဖျၢၣ်တြီၤ, မၤက့ၤတနံၤ, လၢအဝဲယသရၣ်လီချ့သ့ၣ်မနၤ တြီၤ, တကုၢ်ခံတၢ်အိၣ်ဒၣ်လၢန့ၣ်ဒီး, ပှၢ်ယကဟဲ, ယဟဲအိၣ်တနွံ ယကလဲၤဘါယွၤယဲဒၣ်တၢ်အံၤ အိၣ်တဝ့ၤတဝီၤ, မ့ၢ်ဒီး, မ့ၢ်, မုၢ်မါအံၤ, လဲၤလဲၤလဲၤန့ၣ် နီၢ်ဒိၣ် နီၢ်ဒိၣ်, ဟဲလဲၣ်နီၢ်ဒိၣ် ဟဲလဲၣ်နီၢ်ဒိၣ်, အယဒ့, ယသိၣ်, ယသိၣ်အဒ့အနီၢ်ဒိၣ်, ယဒ့မုၣ်တဒါနီၢ်, ဝဲဒုး, ဝဲဒုးပှၤမံၤဒိၣ်ဟဲလီၤတုၤလၢတကုၢ်ခံနၤဝဲဒုး လၢပီလိာ်ကွဲနၤ, ပှၤမံၤဒိၣ် ပှၤမံၤဒိၣ်လၢကါဝံၤစံၣ်လီၤဘၣ် မံၤဒိၣ်တဒိၣ်ကွၢ်, စံၣ်လီၤဘၣ်, ပှၤကိးလီၤလံ, လၢကဲလံ အ့ပပသ့ပတြီဒ်, ဖးန့ၣ်ဒီး, မ့ၢ်သးဘျုးနီၤ, စံၣ်လီၤယၤ, စံၣ်လီၤကွၢ်ဒီးတၢ်ပျၢ်, တယၤ, ဘၣ်လီၤ, ဟဲကီး, ဟဲကီး မၤစၢ်ဒီးလံ, ဘံတံၢ်န့ၢ်မးခိၣ်ယၤဒၣ်ဘၣ်, ဘံတံၢ်န့ၢ်မးခိၣ်ယၤ, ဖုယီၢ်ဟဲတုၤလၢတကုၢ်ခံဘီလိာ်ကွဲနၤ, အတပ့ၤကါသီၣ်ဘၣ် ဝဲရဲၣ်, ဖုယီၢ် အါ ယၤဒိ, လၢယၤ မ့ၢ်သး, မ့ၢ်သးလဲၤပျံၤသ့လီၤယၤအံၤ, အတူၢ်လိာ်သးတဝီဒီးလံနၤဒိနၤ, ဟါလၢဂ့ၤ ဟါလၢဂ့ၤ, ထူဘီလံဧါ, ယီၤဖးထူဘီ, ဖးန့ၣ်ဒီး တကုၢ်ခံတြီၤ, တၢ်တဖျၢၣ်န့ၣ်ဟီမနုၤလဲၣ်သရၣ်, တၢ်တဖျၢၣ်န့ၣ်ဟီမနုၤလဲၣ် ဂူအီၤ, မ့ၢ်, သွားဒီးမဲာ်, သွားဒီးမဲာ်, တၢ်ဘျုးယွၤဆိၣ်ဂ့ၤဒၣ်, ပှၤပျီလံ ပှၤပျီ ပျီ ပျီယၤ, မ့ၢ်နီၢ်ဒိၣ်ပျီလီၤ, က့ၤထီၣ်ဒၢးကဒါကါလီၤ, တမ့ၢ်ကနီၣ်ကါဒီး, လီၤဂာ်ဖုယီၢ်ဘၣ်, ကဲ ဝဲဒုးပဟဲလၢဝဲတကုၢ်ခံဘီလိာ်ကွဲဃၢၤနၤ ဖးန့ၣ်ဒီးနကွၢ်, ပှၤထူဘီဖုယီၢ်ပျီလံနီၤ, နီၢ်ဒိၣ် နီၢ်ဒိၣ်ဟးက့ၤဖဲလဲၣ်, အိ ဖုယီၢ်, ဖုယီၢ်ပျီလူန့ၣ်လံနၤ, ပဒၢးဘၣ်လၢကါချံး ပဟဲလၢတကုၢ်ခံ ပဒၢးဘၣ်လၢကါချံး, မ့ၢ်ချံးတီအုၣ်ဝါတၢ်အံၤ ချံးဘီလီၤ, ချံးဝါ, ဝဲအံၤဒ့မုၣ်ဒါဟံၣ်ကျဲဖးန့ၣ် ဖုယီၢ်ပျီလၢဘၣ်န့ၣ်လံ, ယသိၣ်တၢ်ဒုး ကဟးက့ၤဘၣ်တကုၢ်ခံဆံလဲၣ်, 5 နံၣ်မးဒုး ထွံၣ်သံ မ့ၢ်ဟးက့ၤဟးက့ၤကျဲလၢယအိၣ်တဲနၤ ယကဆှၢနၤလၢတကုၢ်ခံတၢ်ဖီမုၢ်တဲနၤ, ဒီးကါ အိၣ်ဘၣ်အိၣ်ဘၣ်လၢ ပှၤတကုၢ်ခံကျဲရၢအံၤ တမ့ၢ်တၢ်ဘီၣ်ဘၣ်ဒၣ်အံၤ, ပှၤဆိကမိၣ်တၢ်ဘီၣ်ဒၣ်အံၤ မ့ၢ်ဘီၣ်ဘၣ်, တုၤလၢဟံၣ်လံ, ဝဲန့ၣ်ပာ်ကါဖဲန့ၣ်လီၤမး, တၢ်တလိၣ်မ့ၢ်ယၤနကါလီၤ. လိၣ်ဘၣ်, ကါတခိၣ်န့ၣ်မ့ၢ်တအိၣ်ဘၣ်, ဝဲတၢ်ဘှ့ၣ်ဆိကွဲခွါကွဲ, လၢထုံထုံထုံ, ဝဲဒုးတုၤလၢ ဒ့မုၣ်ဒါဟံၣ်လံနၤ, လဲၤဟး, လဲၤဟးဝဲသိး, ဖုယီၢ်တုၤလံနၤ ဝဲဒုးတုၤလၢဖုယီၢ်အိၣ်လံနၤ, မ့မ့ၢ်တၢ်ဘျုးယွၤဆိၣ်ဂ့ၤ, ပာ်ကါဖဲလီၤ, ဖုယီၢ်စံၣ်လီၤလံ စံၣ်လီၤ ပှၤယံစံၣ်လီၤ, ကါကဘၣ်လဲၤလၢန့ၣ် ဝဲဒုးတုၤလီၤလၢဒ့မုၣ်ဒါဟံၣ်လံဝဲအံၤ, သ့ၣ်ညါဒုးမုာ်လံ, ဘၣ်လုၢ်ထံလုၢ်နိလီၤဝဲဒုး, တုၤလီၤလံ, တုၤလၢစဲၣ်ပူၤလံဒီး, တုၤလီၤလၢစဲၣ်ပူၤလံဝဲဒုး ဝဲတဂၤန့ၣ်န့ၣ် ကၠီန့ၣ်ဝံၤမဲာ်ကၠီ, တဲတဲပဲဆိမဲာ်ကလဲၣ်, ပှၤကညီကျိာ်ဒီး တဲလၢပှၤကညီဒီး တဲတဲပဲဆိမဲာ်, တဲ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 , ကလီၤ ပံပံ, ဝဲဝဲဝဲဟံၣ်ဒိၣ်မးဘၣ်ယံၤ, သွား သွား သွား, ကလဲၣ် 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 သွား သွား ဖဲလဲၣ်, သွား သွား ဖဲလဲၣ်, အပျးလၢအမဲအီၤဒီးဝဲတဂၤဒီး, ပှၤတဲ သွား သွား ဝဲပျးလၢအမဲအီၤ, ကဲမ့ၢ်လုၢ်ထံလုၢ်ထံဖဲလဲၣ်နီၤ, မ့ၢ် မ့ၢ်